ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါလၢအိၣ်လၢဟီၣ်ခိၣ်တဖျၢၣ်ညါဖီခိၣ်ခဲလၢာ် ပသးအိၣ်ဆၢဂ့ၤဆၢဝါလိာ်ပသးအိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တဟါညါအံၤ ပဟဲက့ၤဖဲအံၤဒီး ပကတဲသကိးဘၣ်ဃးတၢ်အိၣ်သးလၢပထံလီၢ်ကီၢ်ပူၤတနီၤ, ဒီးတၢ်အိၣ်သးလၢထံချၢကီၢ်ချၢတနီၤ, လၢတၢ် တၢ်ဘၣ်ဂ့ၢ်ဂုာ်ဒ်တမ့ၢ်က့ၤဘၣ် ပပှၤကညီဖိန့ၣ်ဒီး ခီဖျိပှၤမ့ၢ်တဲပှၤလၢတၢ်ဘၣ်ဂ့ၢ်ဂုာ်န့ၣ် ပဆိကမိၣ်ညီလၢကဲတၢ်ဘၣ်ဂ့ၢ်ဂုာ်လီၤ. နပအဲၣ်ဒိးဟ့ၣ်တၢ်သ့ၣ်ညါနၢ်ပၢၢ်တစဲးဖိ လၢဒ်သိးပကနၢ်ပၢၢ်လိာ်သး ဂ့ၤဂ့ၤဝါဝါအဂီၢ်န့ၣ်ဒီး ဒ်သိးပှၤမ့ၢ်တၢ်ကတိၤတဖျၢၣ်ပှၤတဲ ပှၤတနီၤနီၤပှၤလၢကီၢ်ပူၤ ပှၤကီၢ်ချၢဒ်န့ၣ် တၢ်ကလီပှၤဆိကမိၣ်ဘျီန့ၣ်ဒီး ပှၤတနီၤနာ်ကနၣ်သ့ဆိကမိၣ်လၢမ့ၢ်တပှၢ်တၢၢ်တၢ်အ့ၣ်လိာ်ဆိးက့ ဒီးလၢခိၣ်နၢ်တနီၤတၢ်ကတိၤကျါမ့ၢ်ဂ့ၤ အိၣ်ဝဲဒၣ်စ့ၢ်ကီးတဘျီတခီၣ်အဃိန့ၣ်ဒီး တၢ်ကတိၤသ့ၣ်တဖၣ်ဒီး တဟါညါယဟဲက့ၤဖဲဒီး ယအဲၣ်ဒိးတဲဘၣ်ဃးတၢ်ကတိၤဝဲန့ၣ် ဘၣ်မနုၤလဲၣ် ယနီၢ်ကစၢ်ဒၣ်ဝဲ ပဟဲ ကးယၤသံကွၢ်ယၤအိၣ်စ့ၢ်ကီးဒီဒူၣ်, အဃိဒီးယကတဲဖျါထီၣ်ဘၣ်ဃးတၢ်အိၣ်သးဝဲအံၤတစဲးဖိ ဒ်သိးလၢမိၢ်ပၢ်ခိၣ်နၢ်သရၣ်သမါသ့ၣ်တဖၣ် သုဒိကနၣ်အီၤလီၤတံၢ်လီၤဆဲးဒီး သုကနၣ်စၢ်ကွၢ်မ့ၢ်ဘၣ်ဒီး ဘၣ်န့ၣ်မ့ၢ်တဘၣ်ဘၣ်ဒီး တၢၢ်ကွံာ်န့ၣ်ခီန့ၣ် မ့ၢ်တဘၣ်ဘၣ်ဒီးမၤဘၣ်န့ၣ် မၤဘၣ်မ့ၢ်တသ့ဘၣ်ဒီးတၢၢ်ကွံာ် ကဲန့ၣ်မ့ၢ် တၢ်ဂ့ၢ်ဟီန့ၣ်ဒီး ဘၣ်ဃးဒီးတၢ်ဒုးတၢ်ယၤလၢ ထီဘိယတဲတ့ၢ် ပပှၤကညီဖိလၢမ့ၢ်ဒုးန့ၢ်တၢ်တဂၤန့ၣ်ဒီး လၢပပှၤကညီအဂီၢ်န့ၣ်လီၤ. ပမ့ၢ်ရှုံးန့ၣ်ဒီး ပပှၤကညီရှုံးန့ၣ်လီၤ. အဝဲန့ၣ်န့ၣ် ဒ်တၢ်ကတိၤတထံၣ်အံၤအဃိဒီး ယဟဲက့ၤဖဲယအဲၣ်ဒိးကတဲအါထီၣ်အါတကွီၢ်ပူၤတစဲး ဒ်သိးလၢ ထံကီၢ်မိၢ်ပၢ်ခိၣ်နၢ်သရၣ်သမါခဲလၢာ်ခဲဆ့ ပကနၢ်ပၢၢ်သကိး အဃိန့ၣ်ဒီးတချုးပလဲၤတၢ်တဲသကိးဒံးဘၣ်န့ၣ် ပသးအိၣ်တူၢ်လိာ်ဒီးကွဲမုာ်ကဒီးသုဝဲကိးနီၢ်ဂၤဒဲးဆူ ကီၢ်သူလ့ၤ Direction Reconciliation Center ကဒီးအသီတဟါအံၤန့ၣ်လီၤ. တချုးတၢ်ဒုးအိၣ်ထီၣ်ဝဲဒၣ် KNU 1947 နံၣ်ဘၣ်န့ၣ်လီၤ. လၢ 1981 လၢပဖုထံသးပၠးသ့ၣ်တဖၣ် မၤတၢ်ဝဲဒၣ် KNA ဒီးပထံၣ်ဘၣ်လၢတၢ်ရဲၣ်တၢ်ကျဲၤဒ်သိးပတဲတ့ၢ်န့ၣ်မ့ၢ် ဖဲန့ၣ်ခါတမ့ၢ်လၢဆီလီၤထံရူၢ်ကီၢ်သဲးတဒိၣ်မ့ၢ် မ့ၢ်ဒၣ်ကၢဖှိၣ်ဝၣ်ဖှိၣ်ပှၤကညီဖိ အိၣ်လၢခူပူၤဝ့ၢ်ပူၤ ကၠိခိၣ်ကလိကျါ ပှၤကညီလၢ ခီပညီန့ၣ်ဒီး ဒ်သိးလၢပပှၤကညီတကလုာ်ဒံး ပကဘၣ်အိၣ်ဒ်သိးပှၤ လီၤလီၤဆီဆီမုၢ်တနံၤ န့ၣ်ဒီးလီၤတံၢ်ဘၣ်ကဲလံ သ့ၣ်ညါဘၣ်ကဲလံအဃိန့ၣ်ဒီး ပဖုသးပှၢ်လၢညါပျၢၤသ့ၣ်တဖၣ်န့ၣ်ဒီး ကတဲာ်ကတီၤထီၣ်တၢ်ဒီးဒုးအိၣ်ထီၣ်ဝဲဒၣ် ဒီးဂဲၤလိာ်ဝဲဒၣ်န့ၣ်လီၤ. ဒီးဟဲတဆီတဆီတုၤလၢ ပမ့ၢ်တဲတ့ၢ်မးလၢ KNA ဒီးလၢခံဒီး ခ့ဝါအိၣ်မ့ၢ်ဂ့ၤ အဝဲဒၣ် ဒီးလၢ Buddhist တကပၤမ့ၢ်ဂ့ၤ တၢ်ကရၢကရိတၢ်ဘူၣ်တၢ်ဘါခိၣ်နၢ်ပာ်ဖှိၣ်လီၤက့ၤသးဒီး လၢဒုးအိၣ်ထီၣ်က့ၤဝဲဒၣ်ပ KNU ကဲ ပဟဲက့ၤလၢ KNU 47 လီၤန့ၣ်ဒီး ကဒံကဒါဒီးသုးမုၢ်သံၣ်ဘိဒီးတၢ်အ့ၣ်လိာ်ဆိးက့န့ၣ် ပၢၢ်ဆၢဒိၣ်ထီၣ်ဒိၣ်ထီၣ် တုၤလၢပကီၢ်ခိၣ်ဘၣ်အူကၠံဖျိကၠိဖျိကီၢ်ဒီး ဟဲက့ၤကဒီးသ့ၣ်ညါဝဲဒၣ်လၢပပှၤကညီအံၤဒီး ပကဘၣ်အိၣ်ဒီး တၢ်ပၢၢ်ဆၢကဘၣ်လဲၤဆူထံသဘျ့ကီၢ်သဘျ့ဒီး 1949 ဒ်သိးပသ့ၣ်ညါတ့ၢ်လီၤ တၢ်ပၢၢ်ဆၢ စုကဝဲၤတၢ်ပၢၢ်ဆၢ တုၤလၢစုကဝဲၤတၢ်ပၢၢ်ဆၢဘျီန့ၣ်ဒီး အဝဲန့ၣ်ပဘၣ်သ့ၣ်ညါလီၤတံၢ်လီၤ. တၢ်လၢတၢ်မဲထီၣ်လၢစုကဝဲၤတၢ်ပၢၢ်ဆၢဘျီန့ၣ်ဒီး ပကိးလၢ revolution န့ၣ် ဘၣ်သ့ၣ်ညါလၢ တၢ်ကဒုးန့ၢ်ဝဲဒၣ်ထံဒုးန့ၢ်ဝဲဒၣ်ကီၢ် တမ့ၢ်လၢတၢ်ကဒုးလီၤပှီၢ်သုးမီၤစိရိၤဒီးကဆီတလဲပဒိၣ်ပပှၢ်တၢ်ပၢတၢ်ပြးလၢၤဘၣ်န့ၣ် ထီဘိယတဲအီၤန့ၣ်လီၤ. တၢ်ဆီတလဲပဒိၣ်ပပှၢ်တၢ်ပၢတၢ်ပြးန့ၣ် ဒ်သိးပှၤကညီဖိလၢအိၣ်တ့ၢ်လံ လၢဟဲလီၤတုၤလၢကီၢ်လါအခါန့ၣ် ပှၤတဟဲလီၤတံၢ်နီတဖုနီတကလုာ်ဘၣ်န့ၣ် ကျဲးစၢးတပှၢ် အဝဲန့ၣ်တမ့ၢ်စုကဝဲၤတၢ်ဒုးဘၣ်. ထံၣ်လိာ်သးသူၣ်က့သးသဝီသးပှၢ် ကီၢ်ပယီၤသဝီသးပှၢ် တဲသကိးအ့ၣ်သကိး နာ်က့ပယီၤန့ၣ်ဒီးအသးတကဆှီပှၤကညီဖီခိၣ်နီတဘျီဘၣ်. ဒီးပယီၤန့ၣ်ဒီး တတူၢ်လိာ်ပှၤကညီအတၢ်ဟ့ၣ်နီတဘျီဘၣ်, တၢ်ဟ့ၣ်ကူၣ်နီတဘျီဘၣ်. အဃိန့ၣ် အလီၢ်တအိၣ်စ့ၢ်ကီးလၢပလဲၤကတိၤတၢ်ဒီးပှၤသ့ၣ်တဖၣ်အံၤဘၣ်, တလိၣ်လၢပမၤလၢာ်ဂီၤပတၢ်ဆၢကတီၢ်ပှၤသ့ၣ်တဖၣ်အံၤဘၣ်. အဃိန့ၣ်န့ၣ် ဖဲန့ၣ်ပထံၣ်ဘၣ်လံ ပပှၤကညီတၢ်ပၢၢ်ဆၢကဒီးန့ၣ်ဒီး ဒ်သိးပတဲတ့ၢ်မးလံ တၢ်ပၢၢ်ဆၢဒီး ပဒုးတၢ်ဒီးပကၡိလဲလဲဒ်တမ့ၢ်ဘၣ်, တၢ်လီၢ်လၢပထီၣ်န့ၣ်အိၣ်, တၢ်လီၢ်လၢပထီၣ်ဒီးတန့ၢ် ပဝဲဒုးဒၣ်ထီၣ်န့ၣ်အိၣ်, တၢ်လီၢ်တၢ်ကျဲဒီးလီၤကွံာ်အိၣ်, မၤနၢၤပျီန့ၣ် ပတဲလီၤတုၤမုၢ်မဆါတနံၤလီၤ, တၢ်က့ၤသူၣ်လီၤတန့ၢ်ဒံးဘၣ်. ဝံၤဘျီန့ၣ်ဒီး အဝဲဒၣ် ပပှၤကညီလၢထီၣ်န့ၢ်က့ၤတၢ်လီၢ်အိၣ်, ဒီးဝံၤလီၤန့ၣ် တၢ်ကရၢကရိအါဖု ဟဲကဲထီၣ်သးအိၣ်, ဒ်သိးလၢညါထိၣ်ကီၢ်ကူတၢ်ဘျီကန့ၣ် ပှၤကညီက့ၤလီၤပၢတန့ၢ်ဘၣ်, လၢတၢ်ကိးတီၤန့ၣ် နာ်က့ဒီး PPC မ့ၢ်တဲဟဲအိၣ်ဒီးသီတဖုဒီး PC န့ၣ် က့ၤအိၣ်ဘၣ်သဘျ့လီၤ. ဒ်သိး DKBA က့ၤလီၤလၢတၢ်ကိးပူၤလၢ သုးက့ဃု တၢ်ကိးလၢ DKBA ဒီး ဖုစတံသ့ၣ်က့ၤဆီလီၤ အဝဲဒၣ်က့ၤအိၣ်န့ၣ် ပပှၤကညီလီၤ. ဒီးလၢမၠးဝတံၤမ့ၢ်ဂ့ၤ လၢဖးအါမ့ၢ်ဂ့ၤ ဟဲလီၤလၢကီၢ်ဒီခိၣ် ဟဲလီၤလၢတီၢ်ကလ့ လၢမၠၣ်ကၠံကူၣ် BGF သ့ၣ်တဖၣ် control ဝဲန့ၣ် အပှၤကညီလီၤ. အဝဲန့ၣ်မ့ၢ်ဒၣ်တၢ်ထီၣ်န့ၢ်တၢ်လီၢ်တခါစ့ၢ်ကီးလၢ ပပှၤကညီမ့ၢ်နၢ်ပၢၢ်ထံရူၢ်ကီၢ်သဲးန့ၣ်, အဝဲတၢ်လီၢ်သ့ၣ်တဖၣ်န့ၣ် ပမ့ၢ်တမၤန့ၢ်ဘၣ်သ့ၣ် ဘၣ်လဲၤထီၣ်လၢကျိလၢဝၢ် ပှၤကသံဒီဒိၣ်လီၤ. နာ်က့ဒီးလၢတၢ်ထုးဖးထီၣ်ကွံာ်သးမ့ၢ်ဂ့ၤ လၢတၢ်အိၣ်လီၤဆီမ့ၢ်ဂ့ၤဒီး တၢ်မၤန့ၢ်တၢ်လီၢ်တၢ်ကျဲသ့ၣ်တဖၣ်အံၤ ဘၣ်ဆၣ်ဒီးပပှၤကညီ ဖီၣ်စုကဝဲၤသ့ၣ်တဖၣ် ခိၣ်နၢ်သ့ၣ်တဖၣ်တထံၣ်လၢမ့ၢ်တၢ်ဂံၢ်တၢ်ဘါတၢ်သ့ၣ်တဖၣ်အံၤ ပနၢ်ပၢၢ်ဒၣ်ကီး တၢ်လၢထံၣ်အီၤန့ၣ်မ့ၢ်ဒီးတၢ်လီၤဖး တၢ်အ့ၣ်လိာ်ဆိးက့ နကဘၣ်အိၣ်လၢပျံၤတခါဃီအဖီလာ် ဒီးပျံၤဃီဒုးတအိၣ်ဘၣ်. ဘျီန့ၣ်ဒီး မ့ၢ်ပှၤအိၣ်တခါဃီဖီလာ် ပှၤအိၣ်ကသ့ဒ်လဲၣ်န့ၣ်ဒီး ယဆိကမိၣ်သးကြၢးလၢဆိကမိၣ်, ဒီးလၢအဝဲဒုးအိၣ်ဒီးပျံၤကသ့အဂီၢ်န့ၣ်ဒီး အနီၢ်ကစၢ်ဒၣ်တမၤဘၣ် လဲၤဃုလိာ်ဂၤဒီး လဲၤကတိၤသကိးတၢ်ဒီးပှၤတဖုဃီလၢအၢသံလိာ်သံ လၢပှၤနၢအုၣ်နၢပူတဖုန့ၣ် ဒီးပနာ်ထီၣ်ပခိၣ်ပနၢ်တမ့ၢ်လၢအအဲၣ်ဘၣ်ပယီၤဒ်ပတမ့ၢ် ပတတဲဒ်န့ၣ်ဘၣ်. နာ်က့ဒီးတၢ်လၢတကြၢးမၤလၢာ်ကီးတၢ်ဆၢကတီၢ်ဖဲန့ၣ်ဘၣ်ဒီး ဖျါဝဲဒၣ်လၢလၢာ်ကီးအါထီၣ်တၢ်ဆၢကတီၢ်, လၢကီၢ်ပယီၤဘီမုၢ် ပမ့ၢ်ပဝဲပှၤကညီဖိပမ့ၢ်မၤပတၢ်န့ၣ်ဒီး ဘီမုၢ်ဝဲန့ၣ် ကဟးဂီၤကွံာ်ဝဲဒၣ် ပယီၤဘီမုၢ်ဝဲန့ၣ် မ့ၢ်တဟးဂီၤကွံာ်ဝဲဒၣ်နာ်က့ဒီး အတအိၣ်လၢပစရီဧိၤဘၣ်. ခဲကဲပတၢ်ပၢၢ်ဆၢလၢပတဲမ့ၢ်ကီး ဘၣ်အူကၠံစးထီၣ်က့ၤဝဲဒၣ်လၢ 1949 လၢတၢ်ပၢၢ်ဆၢစုကဝဲၤတၢ်ဒုးကးထီၣ်က့ၤန့ၣ်ဒီး အဝဲအံၤလၢခံကတၢၢ်ဒီး ဟဲက့ၤကဒါက့ၤဒ်သိးယတဲတ့ၢ်လၢထးအသိးန့ၣ်လီၤ. ဟဲက့ၤကဒါက့ၤဒီးကီၢ်တဘ့ၣ်အံၤ ထံရူၢ်ကီၢ်သဲးဒီး အဃိန့ၣ်န့ၣ် ခဲခဲအံၤန့ၣ်န့ၣ် တၢ်လီၢ်လၢပပှၤကညီထီၣ်ဝဲန့ၣ်ဒီး ဆီလီၤတၢ်ပၢတၢ်ပြးန့ၣ်အိၣ်ဖဲလဲၣ်, အိၣ်ဖဲလဲၣ်တတီၤလဲၣ်, လၢကက့ၤလီၤဟံးန့ၢ်က့ၤတၢ်ကိးပူၤ, အဒ်သိးပဟ့ၣ်အဒိဒ်သိး BGF န့ၣ် က့ၤလီၤဟံးလီၤဒီး ရွှေကုက္ကို ရွှေကုက္ကို မတၤ မြဝတီ ဖးအါ မတၤသ့ၣ်တဖၣ်န့ၣ်ဒီး ဟံးဝဲန့ၣ်လီၤ. ယီၤဝဲန့ၣ် ဟးဝဲန့ၣ် မ့ၢ်တလၢတပှဲၤဘၣ်နာ်က့န့ၣ်န့ၣ် ဒီး DKBA, ဖုစတံ မ့ၢ်ဂ့ၤ, PC မ့ၢ်ဂ့ၤ, က့ၤလီၤက့ၤလၢတၢ်ကိးပူၤလၢ ထိၣ်ကီၢ်ခိခီအီၤလၢဘၣ်ခီ, အဃိန့ၣ်ဒီးတၢ်လီၢ်သ့ၣ်တဖၣ်အံၤန့ၣ်ဒီး ပတဲအဒိ ပကညီဖိသ့ၣ်တဖၣ်အံၤ, ခိၣ်နၢ်သ့ၣ်တဖၣ်အံၤ, ပကညီဖိထံရူၢ်ကီၢ်သဲး KNU လၢပကိး KNU အဝဲသ့ၣ်တဖၣ်မ့ၢ်သးအိၣ်မၤပှၤကညီအတၢ်မၤန့ၣ်ဒီး တၢ်သ့ၣ်တဖၣ်ကဲဝဲဒၣ်တၢ်ဂံၢ်တၢ်ဘါလၢအဝဲသ့ၣ်အဂီၢ်ဖးဒိၣ်န့ၣ်လီၤ. အဝဲအံၤ ထီဘိယတဲတ့ၢ်န့ၣ်လီၤ. ခဲအံၤဒီးပထံၣ်ဘၣ်လၢ သုးခိၣ်ဒးဘီဒၣ်ဝဲ လ့က့ၤကီၢ်မၤဒီးသီတဘျီဒီးလံ, လီၤလံ, လီၤလံ, ဒီး ပှၤသူၣ်ပိၢ်သးဝး ပှၤသူၣ်ခုသးခုကဒီးယၤဒီးမတၤလီၤ. နာ်က့ယဲယတၢ်သးခုန့ၣ်ဒီး အဝဲဒၣ်ပကတဲတ့ၢ်မးလၢ တမ့ၢ်လၢတၢ်သူၣ်ခု တၢ်သူၣ်မံသးမုာ်ဘၣ်, တၢ်သးခုလီၤဖဲလၢတၢ်မၤနၢၤတဘျီဃီလီၤ. တမ့ၢ်တၢ်သူၣ်မံသးမုာ်အိၣ်နီတမံၤဘၣ်. ဒ်သိးယတဲတ့ၢ်န့ၣ်လံ. ခဲခဲအံၤဒီး ပ KNU တနီၤနီၤတစဲးအပှၤဒုးတၢ်ဖိဘၣ်. ဒီး KNU တနီၤတစဲးဘိၣ်ဆံသူၣ်ဘၣ်. ဒီး KNU တနီၤမၤသကိးဒီးဘိၣ်ဆံသူၣ် အဝဲပတဲသုသုနၢ်ပၢၢ်လီၤ. ဘိၣ်ဆံသူၣ်, ဘိၣ်ဆံသူၣ်ဟီန့ၣ်ဒီး မ့ၢ်တဲတၢ်ကတိၤလၢအဝဲတဲဒီးသးတသးဟ့ဒီးပှၤကညီနီတဂၤဒီးဘၣ်. နာ်က့ဒီးဘိၣ်ဆံသူၣ်ဒီးအၢလီၤဝဲန့ၣ်, ဘူး, သံဘူး မၤတၢ်ဘူး. အဃိန့ၣ်ဒီး ဒ်လဲၣ်ဂ့ၤဒ်လဲၣ်ဂ့ၤဒီး ပှၤကညီတၢ်အ့ၣ်လိာ်သးဝဲန့ၣ်န့ၣ် တကတၢၢ်တကတာ်ဒံးဘၣ်. ဘၣ်မနုၤလဲၣ် ပထံရူၢ်ကီၢ်သဲးတအိၣ်ဘၣ်, ပတမၤပတၢ်ဘၣ်အဃိန့ၣ်, အဃိန့ၣ်ဒီး တၢ်လီၢ်, နကီၢ်ပမ့ၢ်ကွၢ်လ့က့ၤကီးတၢ်လီၢ်သ့ၣ်တဖၣ် မ့ၢ်တဲန့ၣ်ဘၣ်ဃးအါလၢ DKBA ဟီ မ့ၢ်တဲတၢ်လီၢ်နီၢ်နီၢ်န့ၣ်, နက့အီၤတၢ်လီၢ်န့ၣ် ဘံၣ်, မ့ၢ်ဘၣ်ကွၢ်န့ၣ်ဒီး မ့ၢ်ကွၢ်လၢမုၢ်ကျိၤကတၢ် control area န့ၣ်ဒီး ပှၤလၢ အဝဲန့ၣ် ဘၣ်ဃးဒီးဆံသူၣ်, အဃိန့ၣ်ဒီး ပကကွၢ်က့ၤတၢ်အိၣ်သးခဲခဲန့ၣ်န့ၣ် ကဲတၢ်သံကွၢ်ဟီန့ၣ်အိၣ်ထီၣ်ဝဲဒၣ်, ဒးဘီလဲၤထီၣ်တၢ်လီၢ်န့ၣ်ဒီး ဆီလီၤတၢ်ပၢတၢ်ပြးက့ၤကီးဝဲဒ်လဲၣ်. ဒီးအပဒိၣ်ဖဲလဲၣ်တဖုလဲၣ်, လၢအိၣ်လၢအလီၢ်ခံလၢကမၤတၢ်န့ၣ်, ပတထံၣ်လၢ KNU အိၣ်ဘၣ်, KNU တမၤနီတမံၤဘၣ်, မၤတၢ်တသ့ဘၣ်. အဃိန့ၣ်ဒီးတၢ်ဝဲအံၤ တၢ်ဒုးလၢတၢ်မၤနၢၤတဘျီညါအံၤန့ၣ် ပှၤလၢကဆ့ၣ်နီၤဒီးဆီလီၤအသးကသ့ဝဲဖဲအကြၢးန့ၣ်မ့ၢ်ဒၣ် NUG န့ၣ်လီၤ. တၢ်ဝဲအံၤပှၤတထံၣ်ဘၣ်. တၢ်ဒုးန့ၣ်ဒီးပှၤဒုးလၢကီၢ်သူလ့ၤအမံၤ တၢ်မၤနၢၤလၢကီၢ်သူလ့ၤအမံၤ နာ်က့ဒီးပှၤလၢကဆီလီၤတၢ် ဘၣ်မနုၤလဲၣ်, အ diplomacy တအိၣ်ဘၣ်, KNU တၢ်တအိၣ်နီတမံၤဘၣ်အဃိန့ၣ်ဒီး မ့မ့ၢ် NUG န့ၣ် အတၢ်အိၣ်ဒံးဖဲအကြၢး, အဃိန့ၣ်ဒီး NUG တၢ်ဒုးလၢပပှၤကညီဒုးဝဲမုၢ်မဆါတနံၤ မ့ၢ်ပှၤတၢ်ဖီခိၣ်တကပၤန့ၣ်ဒီး လီၤဂာ်လၢပှၤကညီတၢ်ဒုးနီၢ်ကီၢ်လီၤ. နာ်က့လၢထံရူၢ်ကီၢ်သဲးအတၢ်ဂဲၤလိာ်တပှၤကတၢၢ်န့ၣ်ဒီး ပှၤလၢအန့ၢ်တၢ်မၤန့ၢ်တၢ်ဝဲန့ၣ်မ့ၢ်ဒၣ် NUG ဘၣ်မနုၤလဲၣ် NUG ဆီလီၤသးသ့, NUG န့ၣ် အ diplomacy အိၣ်ဖဲတစဲးတမှဲၤလၢကမၤသကိးဒီးယိၤမ့ၢ်ဂ့ၤ, ကီၢ်ပယီၤမ့ၢ်ဂ့ၤ, အဝဲန့ၣ်န့ၣ် ပထံၣ်ဘၣ်လၢအတၢ်လဲၤ ဘၣ်မနုၤလဲၣ် KNU နာ်က့ ထီၣ်ခးအီၤ, သုးတဘျုးဖုထီၣ်ခး, ဝံၤဒီး NUG ဆီလီၤလီၤမ့ၢ်န့ၣ်န့ၣ်န့ၣ် မ့ၢ်အကမၤတၢ်လၢပှၤကညီသုးသ့ၣ်တဖၣ်န့ၣ်အဂီၢ် ဖဲကြၢးတၢ်ခီ, ကထီၣ်ထွဲဟ့ၣ်ဂံၢ်ဘါ ဒီး NUG အတၢ်တိာ်တၢ်မုၢ်လၢ်အဒိၣ်ကတၢၢ်လၢ ကမၤတၢ်န့ၣ်ဒီးမ့ၢ်ဒၣ်ကထုးထီၣ်ဝဲဒၣ်ကီၢ်သူလ့ၤအတၢ်ထူးတၢ်တီၤဒီးတၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်န့ၣ်လီၤ. တုၤလၢကီၢ်တဘ့ၣ်လၢတၢ်ဟဲထုးထီၣ်ကွံာ်တၢ်ထူးတၢ်တီၤ ထီဘိန့ၣ် ယတဲတ့ၢ်လီၤ ပှၤကညီဖိန့ၣ်ဂဲၤဆၢထၢၣ် မ့ၢ်တဂဲၤဆၢထၢၣ်ဘၣ် မ့ၢ်စဲးခံလီၤန့ၣ်န့ၣ် နဂဲၤဆၢထၢၣ်နာ်က့အဘျုးတအိၣ်လၢၤဘၣ်. အဝဲန့ၣ် လၢလံလၢပယီၤဟံးန့ၢ်ဆိတၢ်ဆၢကတီၢ်မး ယတဲအီၤကိးမုၢ်နံၤတတုၤမုၢ်မဆါတနံၤညါန့ၣ်လီၤ. အဃိဒီးဖဲအံၤန့ၣ်န့ၣ် တၢ်ဒုးတၢ်ယၤလၢပှၤထီၣ်န့ၢ်အီၤဒီး ပှၤလၢကနုာ်လီၤပာ်လီၤတၢ်ပၢတၢ်ပြးန့ၣ်ဒီးမ့ၢ်ဒၣ် NUG ဖျါဝဲဒၣ် ဒိၣ်န့ၢ်ဒံးတၢ်ဂုၤအဂၤ အဃိဒီး NUG မ့ၢ်ဆီလီၤတၢ်ပၢတၢ်ပြးဒီး အ diplomacy အတၢ်ပၢတၢ်ပြးတၢ်ဖံးသကိးမၤသကိးတၢ် ဒီးထံဂုၤကီၢ်ဂၤမ့ၢ်အိၣ်ထီၣ်န့ၣ်န့ၣ်န့ၣ် ဒီးဖဲန့ၣ်ဒီးတၢ်ကစးထီၣ်မၤတၢ်မုၢ်ကျိၤဝဲၤကွာ်ဒိၣ်ဒိၣ်မုၢ်မုၢ်လၢပှၤကညီကီၢ်န့ၣ်လီၤ. လၢအဖိသဲစး ဒီးပှၤမတၤကဘၣ်ကီဘၣ်ခဲလီၤ အဝဲန့ၣ်သုထံၣ်လံ. ပပှၤကညီဖိ ကစၢၢ်ခိၣ်ကလိကျါ တနၢ်ပံနၢ်ပၢၢ်တၢ်သ့ၣ်တဖၣ် ကဘၣ်တူၢ်တၢ်န့ၣ်လီၤ. တနၢ်ပၢၢ်တၢ်ဘၣ်. ဒ်သိးယတဲဒ်ပှၤအိၣ်လၢကစၢၢ်ခံကလိကျါ တၢ်ပၢၢ်ဆၢဟီၣ်ကဝီၤပူၤလၢကုၢ်ပှၤအိၣ်သ့ၣ်တဖၣ်န့ၣ် ပှၤသုးဖိသ့ၣ်တဖၣ်န့ၣ် ကးလၢအတၢ်အိၣ်မူဒုးဒီး အတဒိးဘၣ်ကါနီတဘျီတထံၣ်ဘၣ်ကါနီတဘျီဘၣ်. နာ်က့ဒီးမ့ၢ်ဟဲလီၤတၢ်ဒုးပူၤလၢတၢ်ကိးလ့ဘၣ်လၢ သုးက့ဃုဟီၣ်ကဝီၤ သုးက့နွံဟီၣ်ကဝီၤ ပှၤသုးဖိဘၣ်တၢၢ်လၢကါဒ်လၢ phone ဝံၤ ဖးသူခိၣ်ဖးဖး ဝါဝါခိၣ်ဖးဖးလီၤ. ခီဖျိလၢ တၢ်မၤဝဲန့ၣ်ဒီးအဝဲ ဒ်သိးယတဲတ့ၢ်န့ၣ်လီၤ. လၢအသးဘၣ်ဘျီးဘၣ်ဒါဘၣ်. အဃိန့ၣ်ဒီး ခဲခဲန့ၣ် NUG န့ၣ်ဒီး ကဟံးန့ၢ်ဝဲဒၣ်တၢ်မၤဝဲအံၤ ဝံၤန့ၣ်ဒီး တၢ်လီၢ်တၢ်ကျဲလၢတၢ်ထီၣ်န့ၢ်က့ၤအီၤမ့ၢ်န့ၢ်န့ၣ်န့ၣ် ဒီးတၢ်အ့ၣ်လိာ်အသးဒီး BGF န့ၣ်ဒီး ဘိၣ်ဆံသူးဒ်သ့ၣ်ညါဝဲဒၣ်လီၤတံၢ် ဘၣ်မနုၤလဲၣ် KNU ကမၤတၢ်ဝဲန့ၣ်န့ၣ် ကဘၣ်ဒိဒီး ဘိၣ်ဆံသူးအစံးဘှါယဲထဲလဲၣ် မ့ၢ်ကျၢၤကွၢ်ထဲလဲၣ် ဘိၣ်ဆံသူးက့ကဘၣ်ဂဲၤပျုၢ်လီၤ. တၢ်အ့ၣ်လိာ်သးဝဲန့ၣ်န့ၣ် အခီပညီဒီး ဒ်သိးယတဲမ့ၢ် KNU ခိၣ်နၢ် ဒီဒူၣ်လၢအတစဲးဘိၣ်ဆံသူးဘၣ်အိၣ်လီၤ. ပှၤကညီအတစဲးလိာ်သးဘၣ် စဲးလိာ်သးတနီၤ တစဲးလိာ်သးဘၣ်တနီၤ အဒိန့ၣ်ဒီး ပကထံၣ်ဘၣ်ဒ်သိးတီနံမတၤသ့ၣ်တဖၣ်န့ၣ် အတစဲးဆံသူးဘၣ်ဝဲသ့ၣ်တဖၣ်န့ၣ် မ့ၢ်ကွၢ်ကဒီးလၢ သုးခိၣ်ကျၢၢ်မတၤဘၣ် မၤသကိးတၢ်ဘူးဘူးတံၢ်တံၢ် အဃိဒီးပဒိၣ်ဒီးသုးသ့ၣ်တဖၣ် အဃိဒီးတၢ်ခဲလၢာ်ကဆ့န့ၣ် ဘံဘူဆးဃာ်တကဆှီနီတခါဘၣ်. အဃိန့ၣ်ဒီး KNU မ့ၢ်သးမၤနကီးတၢ် မ့ၢ်ဆီလီၤနကီး NUG ဝဲဒ်အဝဲ ဆံသူးဒ်ကဂဲၤပျုၢ်လီၤ. ဆံသူးကဂဲၤပျုၢ် ဒီးအသကိးကအိၣ်စ့ၢ်ကီးတနီၤဘၣ်မနုၤယတဲတ့ၢ်လံ ပှၤကညီန့ၣ်ဒီးအတဃူတဖိးတသ့ၣ်ညါမၤတၢ် အမၤတဂၤတၢ်အီၣ် တမၤတဂၤလၢဃုဒၣ်ဝဲအဘျုးအဖှိၣ်အဃိန့ၣ်ဒီး နၤနလီၤဃိဒီးယၤယမၤ နၤနလီၤဃိဒီးယၤယမၤလီၤ. အဃိန့ၣ်န့ၣ် ဗိုလ်မှူးချစ်သူ တၢ်လီၢ်ဝဲန့ၣ်တဟ့ၣ်အဲၣ်ဒိးဟ့ၣ် NUG နီတစဲး မ့ၢ်တဲတၢ်ကတိၤလဲၣ်. NUG ဟီန့ၣ်ဒီး မ့ၢ်န့ၢ်တၢ်ဝဲန့ၣ်ဒီး ဒီးမ့ၢ်န့ၢ်ပှၤကညီသုးမုၢ်သံၣ်ဘိမ့ၢ်ဂ့ၤ, တၢ်ဟံးတၢ်ဘုၣ်တၢ်ဘါလၢအဂီၢ်မ့ၢ်ဒီး နံၣ်တဆံ တအါဘၣ်တစှၤဘၣ်, ကထုးဒီးမုၢ်ကျိၤဝဲၤကွာ်ဒီးကမၤမုၢ်ကျိၤဝဲၤဖိသဲစးဒီး ထံကီၢ်ဂၤကနုာ်လီၤ. ဒီးပပှၤကညီတၢ်ဖံးတၢ်မၤ တၢ်ထူးတၢ်တီၤ တၢ်ဟီၣ်တၢ်ယၢၤ တၢ်ဟီၣ်လာ်တၢ်ပနံာ်တၢ်ကါ ဟီၣ်ခိၣ် nature တၢ်အိၣ်ယၢၤသ့ၣ်တဖၣ်န့ၣ်ဒီး တၢ်ကစးထီၣ်အီၣ်ကုၢ်တံၢ် ဖျးပၢၤအီၤဖဲန့ၣ်ရုၢ်ရုၢ်ရုၢ်တုၤလၢလၢာ်န့ၣ်လီၤ. ဒီးမ့ၢ်လၢာ်ဘျီန့ၣ်ဒီး ပှၤတကျါအံၤန့ၣ်ဒီး တမ့ၢ်လၢအတကနၣ်ကျၢၤ တၢ်လီၢ်တၢ်ကျဲကျါန့ၣ် ပှၤအိၣ်တမုာ်ဘၣ်. ခီဖျိတၢ်ထူးတၢ်တီၤအိၣ်ဒံးအဃိန့ၣ်လီၤ. ဒီးပှၤအီၣ်မ့ၢ်ဝံၤ ပှၤမ့ၢ်က့ၤလံဘျီန့ၣ်ဒီး ကီၢ်ဘ့ၣ်န့ၣ် ပှၤတဲဂ့ၤဒ်ဟံး ပှၤမၢသုပၢနာ်က့ ပှၤတမၤဘူးလၢသုဘၣ်. နလဲၤ declare independent နလဲၤ declare ထံကီၢ်မတၤလဲၣ်, နကလဲၤဃ့ဒီးနတၢ်သဘျ့မတၤလဲၣ်, နကလဲၤမၤဖဲလဲၣ်. ဖဲန့ၣ်ကဲခံလံ ဘၣ်မနုၤလဲၣ် ထံကီၢ်လၢဟီၣ်ခိၣ်ချၢန့ၣ် ကမၤစၢၤနၤကပူၤန့ၣ်န့ၣ် အကွၢ်ဝဲဒၣ်နတၢ်အိၣ်တၢ်ယၢၤ နထံနကီၢ်န ထံဖိကီၢ်ဖိ တၢ်ကူၣ်ဘၣ်ကူၣ်သ့ တၢ်အိၣ်ယၢၤ တၢ်ကိးကပၤကပၤကြၢးဝဲဘၣ်ဝဲဒၣ်ထံကီၢ်တဘ့ၣ်ဧါ. ဖဲန့ၣ်အဆၢကတီၢ်န့ၣ် နတၢ်အိၣ်ယၢၤသ့ၣ်တဖၣ်တအိၣ်လၢၤ ပှၤကဟဲနုာ်လီၤ ပှၤကမၤလၢာ်ကီးတၢ်ဆၢကတီၢ်တအိၣ်လၢၤက့ဘၣ်. တုၤလၢနကကဲထီၣ်ထံကီၢ်တဘ့ၣ် နကဘၣ်အိၣ်ဒီးန diplomacy မ့ၢ် နကအိၣ်ဒီးန government ဒီးနကဘၣ်မၤသကိးထံဂုၤကီၢ်ဂၤမ့ၢ်ဂ့ၤ, economy အဝဲ အ trade ခဲလၢာ်ခဲဆ့ တၢ်သ့ၣ်တဖၣ်န့ၣ်ကဘၣ်အိၣ်ဝဲဒၣ် နာ်က့ဒီးဖဲန့ၣ်အဆၢကတီၢ်န့ၣ်ဒီး ပတဲတ့ၢ်လံ ပယီၤလၢသုဒုးတၢ်ခဲအံၤအဂီၢ်သ့ၣ်တဖၣ်န့ၣ်န့ၣ် မ့ၢ်အ့ၣ်လိမ့ၢ်အီၤလဲၣ် လၢဟဲထီၣ်မၤအိၣ်မဲာ်သ့ၣ်တဖၣ်န့ၣ်န့ၣ် ကန့ၢ်ဘၣ်တၢ်ဝံၤဒီး အဝဲသ့ၣ်တဖၣ်န့ၣ်ဒီး မ့ၢ်အဲၣ်ဒိးကူၣ်သုကိၣ်ဒီးကကူၣ်လီၤ, မ့ၢ်တအဲၣ်ဒိးကူၣ်သုကိၣ်ကပဲကွံာ်သုယါန့ၣ်လီၤ. အဝဲန့ၣ်န့ၣ် တၢ်ဂၤန့ၣ်ဒၢမ့ၢ်လွဲလွဲဟီၣ်ခိၣ်န့ၣ်တ့လီၤသီၣ်ဖးလီၤ. ဒီး ဒ်လဲၣ်ဂ့ၤဒ်လဲၣ်ဂ့ၤ ပှၤအိၣ်ဒံးဝဲဒၣ်တဖုလၢ ပပှၤကညီအံၤဖီၣ်ဂ့ၤနးဂ့ၤ ထံအိၣ်ကီၢ်တဂ့ၤနၤ ကသူၣ်ထီၣ်ထံကီၢ်န့ၣ်လီၤ ကပၢတၢ်န့ၣ်လီၤ ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် အဝဲန့ၣ်ဒုးလီၤမၢ်တသ့ဘၣ်. နာ်သက့န့ၣ်ဒီး ဒ်သိးပတဲတ့ၢ်န့ၣ်လံ, နဂဲၤလိာ်ဘၣ်ဆၣ် နတၢ်အီၣ်တၢ်အီလၢအကြၢးဝဲဘၣ်ဒီးထံကီၢ်တၢ်ဃံတၢ်လၤမ့ၢ်တအိၣ်လၢၤဘၣ်န့ၣ် မ့ၢ်တၢ်လၢအကီကတၢၢ်ဒီးနးဒိၣ်မး လၢပပှၤကညီဖိသ့ၣ်တဖၣ်အဂီၢ်န့ၣ်လီၤ. ကဘၣ်အိၣ်မူဆူညါအဂီၢ်န့ၣ်လီၤ. ဒ်သိးယတဲန့ၣ်လီၤ ဖဲန့ၣ်အဆၢကတီၢ်ဒီး ပှၤဟ့ၣ်က့ၤနထံတကီၢ် ပှၤမၢနပၢနၤက့ဒီး နတၢ်တအိၣ်နီတမံၤလၢၤဘၣ်. ထံကီၢ်နအိၣ်လၢဟီၣ်ခိၣ်ချၢဒီး နကဖဲးအီၣ်ခုဖဲးအီၣ်သုး မၤအီၣ်ခုမၤအီၣ်ဝဲဒ်သိးခဲအံၤတနံၤဂီၢ်တနံၤဂီၢ် နမ့ၢ်အဲၣ်ဒိးမၤအီၣ်တနံၤဂီၢ်တနံၤဂီၢ်ဒီး နဘၣ်မၢဒၣ်အိၣ်လၢကီၢ်ပယီၤဖိတၢ်ပၢတၢ်ပြးအပူၤဒီး နကမၤအီၣ်ဘၣ်ဒ်န့ၣ် မၤဒီးစံာ် ပှၤမ့ၢ်ဃါဒီးစံာ် ပှၤမ့ၢ်ကိးဒီးဟဲန့ၣ် အဝဲန့ၣ်မ့ၢ်ဝဲဒၣ် ပပှၤကညီဖိတၢ်အိၣ်သးတခါလၢမုၢ်မဆါတနံၤညါအံၤ ဘၣ်မနုၤပှၤဟဲသံကွၢ်ယၤအါမးအဃိန့ၣ်ဒီး ယတဲအီၤထဲအံၤန့ၣ်လီၤ. ဘၣ်ဃးဒီးလၢကီၢ်ပယီၤ အတၢ်ဒုး ကီၢ်ပယီၤ ထံရူၢ်ကီၢ်သဲး ဒီးပှၤကညီလဲၤမၤပံာ်ပူၤအသး လဲၤမၤဘၣ်ဃးလိာ်အသးအဃိန့ၣ်န့ၣ် တၢ်ဒုးတၢ်ယၤလၢပပှၤကညီဖိဒုးဝဲလၢ Cobra ဒုးဝဲမုၢ်မဆါတနံၤညါအံၤ ပှၤကညီတနီၤဆိကမိၣ်လၢပှၤဒုးန့ၢ်တၢ်လီၢ်တၢ်ကျဲဒီးပကဆီလီၤ ဒီးပအါထီၣ်န့ၣ်တၢ်လီၢ် ကွၢ်က့ၤမ့ၢ်ထံ ကွၢ်က့ၤဒီးမ့ၢ်ထံ မတၤလၢဟံးန့ၢ်တၢ်ပၢတၢ်ပြးဒီးက့ၤတၢ်ဂီၤဒိၣ်လဲၣ်. ကွၢ်လၢတၢ်ကတိၤဟးထီၣ် တၢ်ကစီၣ်လၢဟးထီၣ်ဝဲန့ၣ်န့ၣ် မတၤလၢနုာ်လီၤဒီးမတၤဟူးဂဲၤဖဲန့ၣ်အါလဲၣ်. အန့ၣ်ကွၢ်သကိး ဒီးဆိကမိၣ်မ့ၢ်ထံသကိး အဝဲမ့ၢ်ဒၣ်ယအဲၣ်ဒိးဒုးသ့ၣ်နီၣ်လိာ်က့ၤသး ပှၤကွၢ်တၢ်ဖိမ့ၢ်ဂ့ၤ ပှၤသူၣ်ခုသးခုမ့ၢ်ဂ့ၤ ပှၤတသူၣ်ခုသးခုမ့ၢ်ဂ့ၤ ပကကွၢ်သကိး ဆိကမိၣ်သကိး အဝဲန့ၣ် တၢ်အိၣ်ဖျါလၢခိဒီးပဘၣ်ဆီၣ်ထွဲမ့ၢ် ပသုးခိၣ်ဒးဘီတူၢ်သံတူၢ်ဟါမးလဲၤထီၣ်န့ၢ်က့ၤတၢ်လီၢ် နပကွၢ်အံၤတကပၤန့ၣ် တၢ်မၤဝဲန့ၣ်ဒီး တၢ်ကဲဘျုးလၢပပှၤကညီအဂီၢ်န့ၣ် တပီၣ်အိၣ်ဘၣ်. အဃိန့ၣ်ဒီး အဝဲအံၤမ့ၢ်တၢ်တခါလၢ ပကြၢးကညီဖိသ့ၣ်တဖၣ် ကြၢးပလီၢ်သူၣ်ပှၢ်သးအဒိၣ်ကတၢၢ် အဝဲတၢ်ကတိၤဒ်အံၤမ့ၢ်ဒၣ်ပဟ့ၣ်ပလီၢ် ပသုးခိၣ်ဒးဘီဒိၣ်ကတၢၢ်လီၤ. ဘၣ်မနုၤပှၤလၢအဘၣ်တူၢ်တၢ်ရဲၣ်ကျဲၤတၢ်န့ၣ် အသုးခိၣ်ဒးဘီဖဲန့ၣ်လီၤ. အဃိန့ၣ်ဒီး ဆိကမိၣ်သကိး တၢ်လၢနမၤကိးမံၤဒဲးန့ၣ်ဒီး ကွၢ်လၢအခီၣ်ထံးတုၤလၢအကတၢၢ် တမ့ၢ်လၢ ခီတမ့ၢ်ထဲဒ်သိး ပှၤမၤတ့ၢ်ဝဲလၢအနံၣ် 60 70 အတီၢ်ပူၤ ဒီးပမၤပိာ်ပှၤခံတမ့ၢ်ဘၣ်. သုတမ့ၢ်ဒ်န့ၣ်တဂ့ၤအဂီၢ်န့ၣ်ဒီး အဝဲမ့ၢ်တၢ်လၢယအဲၣ်ဒိးကတိၤသကိး လၢဟးဒီးကတီၢ်ဒီးနၣ်ရံၣ်ဝဲအံၤ ဒုးသ့ၣ်နီၣ်ထီၣ်က့ၤလိာ်သးတၢ်ဂ့ၢ်တစဲးဖိဝဲန့ၣ်လီၤ. ဒီး တၢ်ဂ့ၢ်လၢခံကတၢၢ်တခါန့ၣ် မဟါန့ၣ် ပှၤဟဲသံကွၢ်ဒီးယၤအါဒိၣ်မး ဘၣ်ဃးဝဲဒၣ်လၢ နလဲၤန့ၢ်ဘၣ်တၢ်ကစီၣ်ဖဲလဲၣ် လၢဆံသူၣ်ကိးထံၣ်လိာ်သးဒီး ပဖု ပဘိၣ်မူကၠီန့ၣ် အဖိခွါဒိၣ်ဒီး နသ့ၣ်ညါလီၤ မၤသကိးတၢ် ဒီး သ့ၣ်ရဲၣ်ကျဲၤသကိးတၢ် တၢ်ရဲၣ်တၢ်ကျဲၤခဲလၢာ်ခဲဆ့ ဒီးပဖုကၠီန့ၣ် ကဲအပှၤအိၣ်ဒီဒူၣ် ဒီးလၢအပှၤတကနၣ်န့ၣ် အိၣ်ဒီဒူၣ်စ့ၢ်ကီး ပပှၤကညီခဲအံၤန့ၣ် အိၣ်တအိၣ်လၢပျံၤတဘိဃီဖီလီၤ ဒ်သိးယတဲတ့ၢ်လီၤ. တၢ်မိၣ်မၤသးမၤလီၤ တၢ်မိၣ်လဲၤသးလဲၤလီၤ. ခိၣ်နၢ်သ့ၣ်တဖၣ် ပှၤတဲလဲၤတဂ့ၤန့ၣ်လဲၤလီၤ တဲဆဲးတဂ့ၤန့ၣ်ဆဲးလီၤ. အဃိမ့ၢ်ဒီးခဲခဲအံၤန့ၣ်ဒီး တၢ်တဒိကနၣ်လိာ်သး တၢ်တဒိကနၣ်လိာ်သးဖးန့ၣ် အိၣ်ဝဲအါမး လၢပပှၤကလုာ်တၢ်ဖံးတၢ်မၤလၢတၢ်မၤသကိးဖဲန့ၣ်န့ၣ် အဃိန့ၣ်ဒီး အဝဲဒၣ်ပကကွၢ်က့ၤဒီးဆူညါတၢ်လၢကပိာ်ထွဲထီၣ်အခံ ကဒ်သိးလၢအပူၤကွံာ်တဘျီဧါ မ့ၢ်ကလီၤဆီတက့ၢ်ဧါ. မ့မ့ၢ်လၢပသုးခိၣ် Cobra ဒီး တဘျီညါတဟ့ၣ်ဝဲလၢၤဘၣ် အဝဲတဲဝဲတဲာ်တဲာ်ဖျုးဖျုးလံ ဒီးမ့ၢ်တဟ့ၣ်ဝဲတဲာ်တဲာ်ဖျုးဖျုးအီၤန့ၣ် တၢ်အိၣ်သးလၢပှၤကလဲၤအိၣ်ဖဲန့ၣ်န့ၣ် မတၤလဲၣ် ဒီးကမၤတၢ်ဒ်လဲၣ်ဟီန့ၣ်ဒီး အဝဲန့ၣ်ပကဘၣ်ကွၢ်က့ၤသကိးဒီး တၢ်အိၣ်သးလၢ သုးခိၣ်ဆံသူၣ်ဒီး အဝဲပဖုကၠီန့ၣ် အဘၢၣ်စၢၤ တၢ်တဲသကိးန့ၣ်ကဲထီၣ်အဆၢကဲထီၣ်ဒ်လဲၣ်. အန့ၣ်မ့ၢ်တၢ်တခါလၢ ပကြၢးဆိကမိၣ်ဒီး ဆိကမိၣ်ဆိ ကတီၤဆိ ပသးန့ၣ် မ့ၢ်တၢ်လၢယအဲၣ်ဒိးတဲလၢဟးဒီးကတီၢ်ဒီးနၣ်ရံၣ်ဝဲန့ၣ်လီၤ. လၢခံကတၢၢ် ပဆၢဂ့ၤဆၢဝါက့ၤခိၣ်နၢ်မိၢ်ပၢ်သရၣ်သမါ တံၤဖိသကိးဖိ လၢဟဲကွၢ်တၢ်ခဲလၢာ်ခဲဆ့ မ်သုကဘၣ်မုာ် သူၣ်ဖှံသးညီ အိၣ်မူသကိးလၢတၢ်အဲၣ်တၢ်ကွံတၢ်ဃူတၢ်ဖိးအပူၤ မ့ၢ်ပတၢ်ဆၢဂ့ၤဆၢဝါလိာ်ပသး လၢခံကတၢၢ်ပကထံၣ်လိာ်က့ၤသးလၢကီၢ်သူလ့ၤတၢ်သဘျ့ နီၢ်တယၢ်တဘ့ၣ်ဃီဖီလာ်ပှဲၤဒီးတၢ်သူၣ်ခုသးခုတၢ်သူၣ်မံသးမုာ်န့ၣ်မ့ၢ် ယတၢ်ဆၢဂ့ၤလၢဟးဒီးကတီၢ်ဒီးနၣ်ရံၣ်ဝဲန့ၣ်လီၤ. တၢ်ဘျုး.